ပတူၢ်လိာ်မုာ်ဘၣ်သုလၢ Nebraska ကညီတဝီန့ၣ်လီၤ. ယၤယမ့ၢ်နီၢ်အဲၣ်တၢ်ကပီၤ, ဒီးအခဲအံၤန့ၣ်န့ၣ် ယကတဲန့ၢ်သုလၢတၢ်တဲမုာ်နၤ လၢပကနာ်အီၤတချုးပမံကတီၢ်န့ၣ်လီၤ. တဘျီညါအံၤ တၢ်တဲဖိလၢယကတဲအခိၣ်တီမ့ၢ်ဝဲဒၣ် ပှၤမဲာ်တထံၣ်တၢ်တဂၤအတၢ်အဲၣ်န့ၣ်လီၤ. ဒီးပဟံးန့ၢ်တၢ်တဲဖိတယုၢ်အံၤလၢ Moral Story အ website အပူၤန့ၣ်လီၤ. တၢ်စံးဝဲဒၣ်တဘျီ, ပှၤပိာ်ခွါတဂၤန့ၣ်န့ၣ် အဝဲဒိးတ့ဒိးဖျီအသးဒီးပိာ်မုၣ်ဖိလၢအဃံလၤတဂၤန့ၣ်လီၤ. ပှၤဝဲအံၤန့ၣ် အဲၣ်ဝဲဒၣ်အမါဒိၣ်နီၢ်မးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် မုၢ်တနံၤန့ၣ်န့ၣ် မါတဂၤအံၤန့ၣ်န့ၣ် ဒိးန့ၢ်ဘၣ်တၢ်ဆါလၢအဘၣ်ဃးဒီးတၢ်ဖံးတၢ်ညၣ်န့ၣ်လီၤ. ဖဲမါတဂၤမၤန့ၢ်တၢ်ဆါတခါအံၤအလီၢ်ခံန့ၣ်န့ၣ် တဆီဘၣ်တဆီ အတၢ်ဃံတၢ်လၤတဖၣ်န့ၣ် စးထီၣ်လီၤမၢ်ကွံာ်ဝဲဒၣ်န့ၣ်လီၤ. မ့ၢ်လၢအတၢ်ဃံတၢ်လၤတဖၣ် စးထီၣ်လီၤမၢ်ကွံာ်ဝဲဒၣ်အဃိန့ၣ်န့ၣ် မါတဂၤအံၤ ဘၣ်ယိၣ်ဝဲဒၣ်လၢအဝၤတအဲၣ်အီၤလၢၤဘၣ်န့ၣ်လီၤ. ဘၣ်လၢမုၢ်တနံၤန့ၣ်န့ၣ် ဝၤတဂၤအံၤန့ၣ်န့ၣ် အတၢ်လဲၤအိၣ်ထီၣ်ဝဲဒၣ်အဃိန့ၣ်န့ၣ် အဝဲထွဲထီၣ်လၢဟံၣ်ဒီး အဝဲဘၣ်လဲၤတၢ်န့ၣ်လီၤ. ဖဲဝၤတဂၤအံၤဟဲက့ၤတုၤအခါန့ၣ်န့ၣ် လၢကျဲန့ၣ်န့ၣ် မ့ၢ်လၢအဘၣ်သဂၢၢ်တ့ၢ်ဒီးတၢ်ဂ့ၢ်တခါအဃိန့ၣ်န့ၣ် အမဲာ်အတၢ်ထံၣ်လီၤမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဝၤလၢမဲာ်ချံတထံၣ်တၢ်တဂၤ, ဒီးမါလၢအနီၢ်ခိဖံးညၣ်တဂ့ၤတဂၤအံၤန့ၣ်န့ၣ် အတၢ်ဆီဟံၣ်ဆီဃီန့ၣ် အိၣ်သးဒၣ်ဒ်သိးသိးလၢ လၢညါခီအသိးန့ၣ်လီၤ. နံၣ်သီတဖၣ်ပူၤကွံာ်ဝဲဒၣ် တသီဘၣ်တသီန့ၣ်လီၤ. မါတဂၤအံၤန့ၣ်န့ၣ် မ့ၢ်လၢအနီၢ်ခိအဖံးအညၣ်အတၢ်ဆါအံၤန့ၣ်န့ၣ် အၢလီၤအၢလီၤအဃိန့ၣ်န့ၣ် တၢ်ဃံတၢ်လၤတဖၣ်စ့ၢ်ကီး ဟါမၢ်ကွံာ်ဝဲဒၣ် တစဲးဘၣ်တစဲး, တစဲးဘၣ်တစဲးဒီး အတၢ်ဃံတၢ်လၤတဖၣ်န့ၣ် တအိၣ်ဝဲဒၣ်နီတစဲးလၢၤဘၣ်. ဝၤလၢအမဲာ်ချံတထံၣ်တၢ်တဂၤအံၤ တထံၣ်ဘၣ်ဝဲတၢ်မနုၤမးဘၣ်. အဃိသတးဒီး အဝဲတသ့ၣ်ညါဝဲ တၢ်မၤအသးလီၤဆီလၢအကဲထီၣ်အသးလၢအမါဘၣ်လီၤ. အဝဲအဲၣ်ဝဲဒၣ်အမါတဂၤအံၤ ဒ်သိးလၢညါဒီးအမါစ့ၢ်ကီး အဲၣ်ဝဲဒၣ်အဝၤဒိၣ်နီၢ်မးန့ၣ်လီၤ. ဘၣ်ဆၣ်သနာ်က့ မုၢ်တနံၤန့ၣ်ဒုး တၢ်ဆါအံၤနးထီၣ်ဝဲဒၣ်ဒိၣ်မးအဃိန့ၣ်န့ၣ် မါတဂၤအံၤန့ၣ်န့ၣ် သံသဒၣ်ကွံာ်ဝဲဒၣ်အဝၤလၢအမဲာ်ချံတထံၣ်တၢ်တဂၤန့ၣ်လီၤ. မ့ၢ်လၢ မါလၢအအဲၣ်ဘၣ်ဝဲ စူးကွံာ်အသးအဃိန့ၣ်န့ၣ် ဝၤတဂၤအံၤန့ၣ်န့ၣ် အိၣ်ဒီးတၢ်သးဘၣ်ဒိဘၣ်ထံး တၢ်သယုၢ်သညိဒိၣ်နီၢ်မးန့ၣ်လီၤ. ဝၤတဂၤအံၤန့ၣ်န့ၣ် သိၣ်ကျဲၤကတဲာ်ကတီၤန့ၢ်ဝဲဒၣ် တၢ်လၢကဘၣ်မၤဝဲလီၢ်ခံကတၢၢ်လၢအမါတဂၤအံၤအဂီၢ်န့ၣ်လီၤ. တၢ်န့ၣ်တဖၣ်ခဲလၢာ်ဝံၤအလီၢ်ခံန့ၣ်န့ၣ် ဝၤလၢအမဲာ်ချံတထံၣ်တၢ်တဂၤအံၤ အသးအိၣ်ထွဲထီၣ်ကွံာ်ဝဲဒၣ်လၢ ဝ့ၢ်ဖိလၢအအိၣ်တ့ၢ်ဒီးအမါန့ၣ်လီၤ. ဖဲအဝဲထွဲထီၣ်လၢဝ့ၢ်ပူၤအခါန့ၣ်န့ၣ် ပှၤတဂၤကိးစိာ်အီၤဒီးစံးဘၣ်အီၤ, အခဲအံၤ နကဟးနဲၣ်ထဲတဂၤဒ်လဲၣ်. ဖဲနမါအိၣ်အခါန့ၣ်န့ၣ် အဝဲမၤစၢၤနၤဒ်သိး နကလဲၤဘၣ်က့ၤဘၣ်ဂ့ၤဂ့ၤန့ၣ်လီၤ. ဖဲဝၤတဂၤအံၤ နၢ်ဟူပှၤတဂၤအတၢ်တဲန့ၣ် အဝဲစံးဆၢက့ၤဝဲဒၣ်ဒ်အံၤလီၤ. နီၢ်နီၢ်တခီယါန့ၣ် ယမဲာ်ချံထံၣ်တၢ်လီၤ. ယပာ်မၤယသးဒ်သိး ပှၤမဲာ်တထံၣ်တၢ်တဂၤ, မ့ၢ်ဒ်သိးယကမၤမုာ်ယမါအသးန့ၣ်လီၤ. အဝဲမ့ၢ်သ့ၣ်ညါလၢယထံၣ်န့ၢ်ဘၣ်အီၤန့ၣ်န့ၣ် တၢ်ဝဲအံၤကကဲထီၣ် တၢ်သူၣ်တမုာ်သးတမုာ်ဒီး တၢ်ဝဲအံၤန့ၣ်န့ၣ် ကအၢန့ၢ်တၢ်ဆူးတၢ်ဆါလၢအတူၢ်ဘၣ်ဝဲန့ၣ်လီၤ. ယအဲၣ်အီၤတမ့ၢ်လၢအတၢ်ဃံတၢ်လၤထဲတခါဧိၤဘၣ်. ယအဲၣ်အီၤမ့ၢ်လၢ အဝဲအတၢ်ကဟုကယာ်ဒီး အဝဲအသူၣ်အသးလၢအအဲၣ်တၢ်သ့အဃိန့ၣ်လီၤ. လၢတၢ်န့ၣ်အဃိ ယပာ်မၤယသးဒ်သိးပှၤတထံၣ်ဘၣ်တၢ်န့ၣ်လီၤ. မ့ၢ်စံးဒ်န့ၣ်ဒီး ယကအိၣ်ဒီးအီၤ, ဒီးအဝဲန့ၣ်န့ၣ် ကသူၣ်ခုသးခုဘၣ်န့ၣ်လီၤ. တၢ်တဲဖိဒုကတၢၢ်ဒၣ်ထဲအံၤန့ၣ်လီၤ. တၢ်မၤလိလၢတၢ်တဲတယုၢ်အံၤအပူၤမ့ၢ်ဝဲဒၣ် နမ့ၢ်အဲၣ်ပှၤတဂၤဂၤန့ၣ်န့ၣ် နကဂုာ်ကျဲးစၢးလၢပှၤတဂၤအံၤ ကသူၣ်ခုသးခု သူၣ်ဖှံသးညီဘၣ်အဂီၢ်န့ၣ်လီၤ. တၢ်ဃံတၢ်လၤန့ၣ်န့ၣ် တၢ်ဆၢကတီၢ်မ့ၢ်လၢာ်ကွံာ်ဒီး ကဟးဂီၤကွံာ်ဝဲဒၣ်လီၤ. ဘၣ်ဆၣ် သူၣ်သးန့ၣ်ဒုး အိၣ်ကဆိးဝဲဒၣ်ထီဘိန့ၣ်လီၤ. ပကဘၣ်အဲၣ်ပှၤတဂၤလၢ အဝဲအတၢ်မ့ၢ်တၢ်လၢအအိၣ်လၢအအိၣ်ပူၤ, ဒီးတမ့ၢ်ဘၣ်လၢတၢ်အိၣ်ဖျါလၢတၢ်ချၢန့ၣ်ဘၣ်လီၤ. ပစံးဘျုးဘၣ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ အကနၣ်ပတၢ်တဲဖိတယုၢ်အံၤန့ၣ်လီၤ. သုဟ့ၣ်ဂံၢ်ဟ့ၣ်ဘါပှၤ ခီဖျိ like and share သ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီးတၢ်တဲလၢသုအဲၣ်ဒိးလၢပကတဲအီၤသ့ၣ်တဖၣ်မ့ၢ်အိၣ်စ့ၢ်ကီး သုဒုးသ့ၣ်ညါပှၤခီဖျိသု comment လီၤလၢတၢ်ဖီလာ်စ့ၢ်ကီးသ့ဝဲဒၣ်န့ၣ်လီၤ. စံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ အကနၣ်တၢ်တဲဖိတယုၢ်အံၤတုၤအကတၢၢ်န့ၣ်လီၤ. အိၣ်သူဘၣ်အမူးထီဘိန့ၣ်တက့ၢ်.